တၢ်တီညါအဝဲကဲ Facebook သ့ၣ်နဂဲၤသ့ၣ် အဝဲ ပှၤ view တၢ်လီၤစှၤ, တမူသကိးသ့ၣ် သုမ့ၢ်ထံၣ်ဒီး သုမ့ၢ်သးကညီၤဘၣ်ဒီး သုကိးလဲကိးဆဲးဝဲ ကလီၤ, creator တဂၤ မၤလၢကသံၣ်ခးနီတပူၤ ပှၤဘျီညါအဝဲ ဒိး Facebook အဝဲတဖျိးလၢၤဒီး အဃိန့ၣ် ဘၣ်မၤဒံးတၢ်ဖံးတၢ်မၤတစဲးဖိနီၤ, ကွၢ်ယါအံၤ ဘၣ်ဖဲခး ဟဲမၤတၢ်မၤသီလီၤမး, နတမၤတၢ်မၤ အဝဲနီတဘျီဘၣ် နဟဲမၤပၠး, တၢ်တီညါအဝဲကဲ Facebook သ့ၣ်နဂဲၤသ့ၣ် အဝဲ ပှၤ view တၢ်လီၤစှၤ, တမူသကိးသ့ၣ် သုမ့ၢ်ထံၣ်ဒီး သုမ့ၢ်သးကညီၤဘၣ်ဒီး သုကိးလဲကိးဆဲးဝဲတစဲးနီၤ မ့တမ့ၢ်အပှ့ၤလံ, တမူသကိးမၤပ့ၢ်ဘၣ်လံ တၢ်ကိၢ်ကျါဖးန့ၣ်လံ, အဝဲဝံသးစူၤယါဒီး နသုမ့ၢ်သးကညီၤဘၣ်ဝဲဒီး သုကိးလဲကိးဆဲးယါဒီးနီၤ, အဝဲဘၣ်မနုၤဃိလဲၣ် တၢ်တီညါဒီး ဖဲတၢ်တလါညါအတီၢ်ပူၤဒီး ဘၣ်မၤတၢ်မၤလီၤ အဝဲယ view လီၤလံ, တၢ်တီညါကဲဝဲဒၣ်အံၤ Facebook ပှၤဟဲယၤလံမး, အဃိန့ၣ်နီၤ တမူသကိးနီၤ သုမ့ၢ်ထံၣ်ဒီး သုမၤစၢၤဝဲတစဲးဖိလီၤနီၤ, ဃ့ဝံသးစူၤပြးလီၤနီၤ, OK, တၢ်ဘျုးကိးဂၤဒဲး, ဘျီညါဒီး ဘၣ်စးထီၣ်မၤ တၢ်ဖံးတၢ်မၤတစဲးဖိနီၤ, ကွၢ်ဘျီညါ Facebook ဒီး တအီၣ်ဘၣ်က့အါလၢၤဘၣ်အဃိန့ၣ် ဘၣ်ဟဲမၤဝဲ ဘၣ်တူၢ်ငါဝဲလၢတၢ်မၤလၢတၢ်ကိၢ်ကျါ, တနံၤခံပီၢ် တနံၤခံပီၢ်နီၤ ဘၣ်ဟဲတူၢ်ငါဝဲ, လၢလၢယမုၣ်တခွါသ့ၣ်နီၤ, ခါဒီး ဖးန့ၣ် ခါဝဲ ပဟဲဘှဲၣ် မနုၤလဲၣ်, ဟဲသူၣ်ဘုခ့ နီၤ, OK နီၤ ဝဲ လၢ ဖိသၣ်ပျၢ်ထါအံၤ, ဖိသၣ်ပျၢ်ထါသ့ၣ်ယၤတပှၢ်လီၤဘျီညါ, တၢ်တီညါ Facebook ဝဲ မၤဟးဂီၤယၤနီၤ, မၤဟးဂီၤယၤယဲဒီး ဘၣ်မၤယၤဒၣ်ဖဲနီၤ, လီၤတံၢ်, မ့ၢ်မၤလၢကစၢ်ဂ့ၢ်ယၤမၤသး, နအီၣ်လီၤသးဘူးစဲး Facebook ဒီး Facebook စးထီၣ်ဖဲကထီၣ်လီၤဒီး ပှၤဖျဲးဒီးအဃိန့ၣ်မး, တၢ်ဘှံး, OK OK, တမူသကိးသ့ၣ်တဖၣ်အံၤ, တၢ်ကိၢ်ကျါနီၤ အဝဲမ့ၢ်သယိၣ်စီၤဘၣ်, သယိၣ်စီၤတန့ၢ်လီၤ အဝဲလၢ တနံၤလၢခံပီၢ်မး, ဘၣ်ဟဲယါတနံၤခံပီၢ်လီၤ, တန့ၢ်နီတစဲးလီၤ လၢကိၢ်သဝးလီၤ တၢ်ကိၢ်ခါဒီးလိၣ်တဲဘၣ်, ပီၣ်ကံၣ်လီၤလံလီၤအံၤ, အိၣ်ဝဲဒီး ယနၤအံၤ, ခဲဒီးပှၤဟဲသူၣ်ဘုခ့အဃိန့ၣ် ပဘၣ်ဟးကွၢ်ဝဲ အဝဲမ့ၢ်တဘၢဝဲဒီး ပကဝးဘၢဝဲမး လၢတၢ်လီၢ်လၢလိၣ်တဲလၢၤဘၣ်နီၤ အဝဲယဟဲဝဲလၢပျၢ်ထါမး, ဘျီညါယဟဲတူၢ်ငါလၢပျၢ်ထါလံ, ဘၣ်မနုၤအဃိလဲၣ်, တဘၣ်ဂီၢ်လၢၤဘၣ်, ဝဲယဟဲယီၢ်တၢ်ကမၣ်ဝဲဒီး, ယီၢ်န့ၢ်ခဲလၢာ်လီၤယၤ, န့ၢ်နီတမံၤဘၣ်, ပှၤကဲပှၤသီယဲဘၣ်စးမး, မ့တမ့ၢ်ခဲအံၤကမၣ်ဘၣ်ဖုးဒီး, ဒီကျိးနီၤအံၤ, ဖးန့ၣ်လီၤဝဲ, လိၣ်တဲဘၣ်အံၤသမူသကိး, ဝါသနာမ့ၢ်အိၣ်ဟဲ, ပှၤလိၣ်ဘၣ်တၢ်မၤဖိဒီဒူၣ်အံၤ, လိၣ်ဘၣ်တူၢ်ငါ, ဟဲမ့ၢ်ချ့, ဟဲမ့ၢ်ချ့, မ့ၢ်ဟဲဒ်ဟဲခဲလီၤ, ဟဲနီၢ်ကးဒ်န့ၣ်လၢၤဘၣ် ဝဲဒီး ဖိဒိၣ်တူၢ်ငါလံ ကဲထီၣ်ဝဲ, တမ့ၢ်ဂဲၤ Facebook လၢၤဘၣ်, ဂဲၤ Facebook ဒီး ဘၣ်ဂီၢ်လၢၤဘၣ်, အဃိန့ၣ် ဘၣ်ဟဲယါဝံၤလၢတၢ်ကိၢ်ကျါဘျီဘျီ, တၢ်လၢပကဲထီၣ်ပှၤကညီဖိဒီး, ကလဲၣ် ပကဘၣ်မၤသ့ကိးမံၤဒဲးလီၤမးနီၤ, မ့ၢ်လီၤလၢထံကျါဘၣ်မၤထံကျါ လီၤဃိဃိဘၣ်မၤထံကျိနီၤ, အိၣ်ဃဲဒီးသမူသကိးသ့ၣ်နီၤ, ပကတိၤလီၤသးလၢတၢ်အိၣ်မူ ခိးကွၢ်အံၤတၢ်အိၣ်မူလၢခံဆၢယါဒီးနီၤ, သုသးမ့ၢ်အိၣ် သူၣ်မ့ၢ်သးမ့ၢ်အိၣ်ဒီး သးပ့ၤနီၣ်လဲၣ်တဂ့ၤယါဒီးနီၤ, တၢ်ဘျုး.